ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်နီၤ. အဝဲဒၣ် တနံၤအံၤန့ၣ် ယထံၣ်ဝဲဒၣ်လၢ KIC နီၤ interview ဝဲဒၣ် သုးခိၣ်ဒိၣ်ဂီၢ်ဂ့ၢ်နီၤ စီၤကျၢၤဒိၣ် လၢတနံၤညါအံၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် အဝဲသံကွၢ်ဘၣ်ဃးဝဲဒၣ်လၢ စးလၢသူမှဲနံၤနီၤ တုၤလီၤလၢဃိၣ်လိၤနီၤ ဃိၣ်လိၤကျိအနံၤ တုၤလီၤလၢအဝဲဒၣ် ကရ့ၣ်နံၤန့ၣ်မ့ၢ်နီၤ ပသ့ၣ်ညါဝဲဒၣ်လၢပယီၤသုးကလၢၤဘၣ်တဖျၢၣ်မးတအိၣ်လၢၤဘၣ်မ့ၢ်နီၤ. ခီဖျိလၢပယီၤသုးကလၢၤတအိၣ်လၢၤဘၣ်အဃိန့ၣ်နီၤ တဲဝဲဒၣ်လၢ ကညီဖိသ့ၣ်တဖၣ်ဒီး ဟးထီၣ်က့ၤလီၤန့ၢ်ဝဲဒၣ်သဘျ့လံမ့ၢ်နီၤ. နာ်က့မ့ၢ်လၢကညီဟီၣ်ကဝီၤတက့ၢ်ဒီး နုာ်လီၤဝဲသဘျ့လံ. သနာ်က့ ပသ့ၣ်ညါဒၣ်လၢအဝဲသ့ၣ်ကပာ်လီၤဝဲတၢ်ပၢတၢ်ပြးနီၤ အဝဲဒၣ်တၢ်လဲၤထီၣ်က့ၤလီၤနီၤ လၢတၢ်ကနုာ်လီၤဟးထီၣ်ဝဲဒၣ်လၢကညီကီၢ်ပူၤမ့ၢ်နီၤ. ကဲသးဒီးကညီဖိသ့ၣ်တဖၣ်ကအိၣ်ဒီးတၢ်ဘံၣ်တၢ်ဘၢမ့ၢ်နီၤ. တဘျီတခီၣ်နီၤ ပသ့ၣ်ညါဝဲဒၣ်လၢ ဝဲဒၣ်ထံဂုၤကီၢ်ဂၤနီၤ ပပှၤကလုာ်သ့ၣ်တဖၣ်က့ၤဟးအိၣ်လိာ်ကွဲဒၣ်လၢထံလီၢ်ကီၢ်ပူၤဒီး အတၢ်သံတၢ်ပှၢ်အိၣ်ထီၣ်ဝဲတဘျီတခီၣ်နီၤ လၢတၢ်ဘၣ်ဒိဘၣ်ထံးအိၣ်ဝဲနီၤ. ဘၣ်မနုၤအဃိလဲၣ်န့ၣ် တုၤလၢတၢ်ဘၣ်ဒိဘၣ်ထံးအိၣ်ထီၣ်အီၤဒ်န့ၣ် တၢ်ကဘၣ်လဲၤဆှၢဖဲလဲၣ် ခီဖျိလၢ အမ့ၢ်ဝဲဒၣ်ကီၢ်ချၢဖိမ့ၢ်ဂ့ၤနီၤ ခီဖျိလၢအိၣ်လၢယိၤကီၢ်ထံဖိကီၢ်ဖိမ့ၢ်ဂ့ၤ ခီဖျိလၢ အဝဲသ့ၣ်ဘၣ်ဒိဘၣ်ထံးအဃိန့ၣ် တၢ်ကဆှၢထီၣ်ဆှၢလီၤလၢအဖိသဲစးအဂီၢ်န့ၣ် မ့ၢ်တၢ်လၢအကီခဲဝဲဒိၣ်မးတခါမ့ၢ်နီၤ. အဃိန့ၣ်နီၤ ကဲသးဒီးတၢ်ကီတၢ်ခဲသုတအိၣ်လၢၤတဂ့ၤအဂီၢ်ဒ်န့ၣ် ခဲအံၤန့ၣ် အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ အဝဲသ့ၣ်ဆှၢဝဲဒၣ်ပယီၤသုးတၢ်လီၢ် စးလၢသူမှဲနံၤ တုၤလီၤလၢဃိၣ်လိၤနံၤ န့ၢ်ဝဲဒၣ်ဂ့ၤဘၣ်ဘၣ်အဃိန့ၣ်နီၤ ပဆိကမိၣ်ဝဲဒၣ်လၢနီၤ လၢယိၤတကပၤနီၤ ဒ်သိးဒီးအဝဲသ့ၣ်နာ်ဂ့ၤနီၤ ဖီၣ်ဖံးထီၣ်မၤ ဖံးထီၣ် ဖံးသကိးမၤသကိးလၢကညီဖိသ့ၣ်တဖၣ် ကန့ၢ်အါထီၣ်ဝဲအဂီၢ်နီၤ ဒီးခံခီခံကပၤ တၢ်ဆဲးကျိးနီၤ တၢ်လဲၤထီၣ်က့ၤလီၤနီၤ လၢထံဆၢကီၢ်ဆၢ ကလဲၤဘၣ်မုာ်ခုၣ်ခုၣ်အဂီၢ်န့ၣ် ဒုးသ့ၣ်ညါလၢယိၤသ့ၣ်တဖၣ်နီၤ ကတူၢ်လိာ်က့ၤဝဲဒၣ်နီၤ ကဲသးဒီးတၢ်လဲၤထီၣ်က့ၤလီၤနီၤ တခီတခီတၢ်နၢ်ပၢၢ်လိာ်သးကအိၣ်ထီၣ်ဝဲဒၣ်အဂီၢ်န့ၣ် မ့ၢ်တၢ်လၢအရ့ဒိၣ်တခါမ့ၢ်နီၤ. ဒီးပနၢ်ပၢၢ်စ့ၢ်ကီးလၢယိၤလၢပှၤကညီဖိဒီး လၢထံဆၢကီၢ်ဆၢတကပၤဒီး ဆိကမိၣ်လၢအဝဲသ့ၣ်နၢ်ပၢၢ်လိာ်သးအါမးနီၤ. အဃိန့ၣ် နာ်က့အီၤဒ်န့ၣ်နီၤ အဝဲဒၣ်ဒ်လဲၣ်ဒ်လဲၣ်ဂ့ၤအီၤဒ်န့ၣ်နီၤ ခဲအံၤအီၤဒ်န့ၣ် ယကဒုးကနၣ်နသုဘၣ်ဃးလၢ KIC ထုးထီၣ်ပာ်ဖျါဝဲဒၣ်တၢ်ကစီၣ်ပူတခါမ့ၢ်နီၤ. မ့ၢ်တၢ်လၢလီၤသူၣ်မံသးမုာ်ဒိၣ်မးနီၤ. ဒီးအဝဲဒၣ်နီၤ ကဲသးဒီး အဝဲဒၣ်သုးက့ယဲၢ်တကပၤဒီး ဟံးတၢ်လီၢ်ဒီးအိၣ်တ့ၢ်ဝဲဒၣ် 11 ဖျၢၣ်လီၤနီၤ. အဝဲဒၣ်တၢ် 11 ဖျၢၣ်နီၤ အဖျၢၣ် 10 သ့ၣ်တဖၣ်န့ၣ်မ့ၢ်ဝံၤလီၤအီၤဒ်န့ၣ် အဝံၤလီၤမ့ၢ်နီၤ. ဒီးယဘၣ်စ့ၢ်ကီးန့ၣ် လၢသုးက့ယဲၢ်တကပၤနာ်က့ သုကနၢ်ဟူဘၣ်ဝဲဒၣ်နီၤ တၢ်ကစီၣ်မုာ်နီၤ လၢတၢ်ကဟံးန့ၢ်ဝဲဒၣ်ဒုၣ်ဒါတၢ်လီၢ်ဟီၣ်ကဝီၤလဲၢ်ထီၣ်န့ၣ် အဝဲဒၣ်တၢ်ကစီၣ်မုာ်သ့ၣ်တဖၣ်သုကနၢ်ဟူဘၣ်ဝဲနီၤ. သနာ်က့ခီဖျိလၢ အဝဲဒၣ်တၢ်အိၣ်သးတခါဖီခိၣ်နီၤ လၢအဝဲသ့ၣ်အဂီၢ်အီၤဒုး တၢ်ဆီတလဲကအိၣ်ဒ်လဲၣ်အီၤဒုးန့ၣ် ဒုးသးလၢအဝဲသ့ၣ်နာ်က့ တၢ်ဘံၣ်တၢ်ဘၢအဂီၢ်စ့ၢ်ကီးန့ၣ်လီၤနီၤ. လၢတၢ်ဂ့ၢ်တခါအံၤဖီခိၣ်ဒုးန့ၣ် ယကတဲပာ်စၢၤပှဲၤလီၤနီၤ. ခဲအံၤဒုးပကနၣ်သကိးဝဲဒၣ်နီၤ သုးခိၣ်ကျၢၤဒိၣ်လၢသုးက့ယဲၢ်တကပၤနီၤ အတဲဘၣ်ဃးဝဲဒၣ်လၢ သူမှဲနံၤဒီးဃိၣ်လိၤနံၤ အဝဲဒၣ်ကညီဖိ အဝဲဒၣ် ဟးသဘျ့က့ၤသဘျ့အဂ့ၢ်န့ၣ်လီၤနီၤ. ကဲ ကိးဒိကနၣ်ဘၣ်တက့ၢ်နီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်, အခဲအံၤတၢ်ဂ့ၢ်လၢပကဒုးသ့ၣ်ညါသုန့ၣ်မ့ၢ်ဝဲဒၣ် ဃိၣ်လိာ်ကျိကၢၢ်နံၤ သူမှဲတၢ်တုၤကရ့ၣ်နံၣ်ကီၢ်ဆၢ သုးကီၣ်ကးအသုးကလၢၤတအိၣ်နီတဖျၢၣ်လၢၤဘၣ်အဂ့ၢ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့ယဲၢ် မုၢ်တြီၢ်ကီၢ်ရ့ၣ် ဃိၣ်လိာ်ကျိကၢၢ်နံၤဒီတဖျၢၣ် ပယီၤသုးကီၣ်ကးအသုးကလၢၤလၢဟဲအိၣ်ဆီလီၤတ့ၢ်သး လၢအပူၤကွံာ်သ့ၣ်တဖၣ် အခဲအံၤတအိၣ်နီတဖျၢၣ်လၢၤဘၣ်အဂ့ၢ် သ့ၣ်ညါဘၣ်လၢကီၢ်ရ့ၣ်အပှၤဘၣ်မူဘၣ်ဒါအိၣ်န့ၣ်လီၤ. ဃိၣ်နံၤခိၣ်ဒီတကျိၤ စးထီၣ်လၢကရ့ၣ်နံၣ်ကီၢ်ဆၢ တုၤလၢသူမှဲတၢ်ဟီၣ်ကဝီၤန့ၣ် ခီဖျိခိၣ်နၢ်တၢ်ဂဲၤလိာ်ဒီး သုးမုၢ်သံၣ်ဘိတၢ်ထူၣ်ဆါခီၣ်ဆါသးအဖီခိၣ် သုးကီၣ်ကးအသုးကလၢၤတအိၣ်နီတဖျၢၣ်လၢၤဘၣ်ဒီး ဟ့ၣ်ထီၣ်လ့ၣ်လိၤဘၣ်ဘ့ၣ်ဘ့ၣ်ဆှီဆှီသ့ဝဲဒၣ်လံအဂ့ၢ် KNU မုၢ်တြီၢ်ကီၢ်ရ့ၣ်အပှၤကတိၤတၢ်ပၢ သုးခိၣ်ဒိၣ်ဂီၢ်ဂ့ၢ်စီၤကျၢၤဒိၣ်စံးဘၣ်ဝဲဒၣ် KIC ကညီတၢ်ကစီၣ်ဒ်န့ၣ်လီၤ. ပကွၢ်ကဒါအံၤ ခါလၢပူၤကွံာ်န့ၣ် ဒုၣ်ဒါန့ၣ် ဟဲဆီလီၤသုးကလၢၤလၢ အိၣ်ဖှိၣ်ကတၢၢ်တၢၢ်လီၤ. ဆၢသနာ်က့ဒီး ခိၣ်နၢ်သ့ၣ်တဖၣ် တၢ်ဂဲၤလိာ်ဒၣ်ဖီခိၣ် ဒီးပသုးမုၢ်သံၣ်ဘိသ့ၣ်တဖၣ်န့ၣ်န့ၣ် ထူၣ်ဆါခီၣ်ဆါသးနီၢ်ကီၢ်အဃိန့ၣ်န့ၣ် အခဲလၢာ်န့ၣ် သုးကလၢၤလၢဃိၣ်နံၤခိၣ်န့ၣ်န့ၣ် ပတဲန့ၣ်တအိၣ်လၢနီတဖျၢၣ်ဘၣ်န့ၣ် ပတဲသ့လီၤ. လၢကရ့ၣ်နံၣ်ကီၢ် လဲၤတုၤလီၤလၢ သူမှဲတၢ်တလၢ ကွဲးထၣ်န့ၣ် မ့ၢ်စံးမဲာ်လါန့ၣ်လီၤ တုၤလီၤလၢ အဝဲ ဒုၣ်ဒါအသုးကလၢၤတအိၣ်လၢနီတဖျၢၣ်လၢၤဘၣ်. အဝဲ ယၤလၢယဖိ လၢကီၢ်ပူၤ ဒီးပမ့ၢ်ထံၣ်တဂၤဒီး နတထံၣ်ဘၣ် ကဲဝဲစးထီၣ်ဒီး ကလဲၤအိၣ်ဆူၣ်ဝဲဒၣ်ပ အဝဲကီၢ်ခိၣ်မး ကီၢ်ခိၣ်ဒီကလုာ်ကီၢ်ခိၣ် ကလဲၤအိၣ်ဆူၣ် န့ၣ်သရၣ်ဖိလါ လဲၤဘၣ်ထွဲဂီၤခံ ယဖိခွါ လၢအတံၤလၢတဂၤ အတံၤနိဖဲလဲၣ် မ့ၢ် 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 ဝဲဒၣ်ပလဲၤဒီးသကိးခံနီၤ. သ့ၣ်ညါဘၣ်လၢကီၢ်ရ့ၣ်အပှၤဘၣ်မူဘၣ်ဒါအိၣ်န့ၣ်လီၤ. ခိၣ်လိၤနံၤဒီတကျိၤ သုးကီၣ်ကးသုးကလၢၤ တအိၣ်နီတဖျၢၣ်လၢၤဘၣ်အဖီခိၣ် ခိၣ်နၢ်တခါအိၣ်ဒီးတၢ်ဂဲၤလိာ် ကပာ်လီၤဝဲဒၣ်တၢ်ပၢတၢ်ပြး သုးခိၣ်ဒိၣ်ဂီၢ်ဂ့ၢ်စီၤကျၢၤဒိၣ် တဲအါထီၣ်ဝဲဒၣ် ဒီးဝဲဒၣ် KTG ချံနီၤ. လၢညါတီၤလၢ ပနီၢ်ကစၢ်ဒၣ်ဝဲ ခိၣ်နၢ် လၢညါဒၣ်ဝဲ အိၣ်က့ၤဒီးတၢ်ရဲၣ်တၢ်ကျဲၤလံ လၢသုးခိၣ်ထီလီၤက့ၤ နီၢ်ကစၢ် မ့ၢ်ဘၣ်ဃးလၢတၢ်ထီလီၤဝဲဒၣ် ခွဲးယာ်အိၣ်ထီၣ်ဒံးအဃိန့ၣ် သုးခိၣ်ထီလီၤက့ၤတၢ်ပၢတၢ်ပြး ကစၢ်ဘၣ်ထီလီၤ အိၣ်ဝဲဒၣ်ဒီးတၢ်ပာ်လီၤစ့ၢ်ကီး တြဲၤတတီၤဘၣ်တတီၤ လၢတၢ်အုၣ်ထွဲကွၢ်ထွဲက့ၤ ပဟီၣ်ကဝီၤတၢ်ဘံၣ်တၢ်ဘၢအဂီၢ်အဃိန့ၣ်ဒီး ပထံဖိကီၢ်ဖိကမျၢၢ်နာ်က့န့ၣ် ကနၢ်ပၢၢ်စ့ၢ်ကီးတၢ်သ့ၣ်တဖၣ်အံၤ လၢတၢ်လဲၤတၢ်က့ၤဖီခိၣ်ဒီး ဒ်ခိၣ်နၢ်ပာ်လီၤတၢ်ရဲၣ်တၢ်ကျဲၤအသိးဒီး ပဘၣ်လူၤထွဲမၤထွဲ ဒိကနၣ်စ့ၢ်ကီးလၢ ပဝဲဒၣ်ခဲလၢာ်ခဲဆ့ ပတၢ်ဘံၣ်တၢ်ဘၢအဂီၢ်မ့ၢ်နီၤ. KNU မုၢ်တြီၢ်ကီၢ်ရ့ၣ်အပူၤ တချုးသုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဘၣ်အဆၢကတီၢ် သုးကီၣ်ကးအသုးကလၢၤအိၣ်ဝဲဒၣ်အဖျၢၣ် 70 ဒီး သုးကီၣ်ကးဟံးန့ၢ်ဆူၣ်ဝဲဒၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ သုးကီၣ်ကးအသုးကလၢၤလၢမုၢ်တြီၢ်ကီၢ်ရ့ၣ်ပူၤ အိၣ်တ့ၢ်ဝဲ 11 ဖျၢၣ်အဂ့ၢ် သ့ၣ်ညါဘၣ်ဒ် KNU မုၢ်တြီၢ်ကီၢ်ရ့ၣ်အတၢ်မၤနီၣ်အိၣ်ဝဲဒၣ်အသိးန့ၣ်လီၤ. ကလဲၤလၢ ဝဲယံၤ ကဲ ကဲ ဖဲတုၤဝဲဒၣ်လၢသီၣ်လဲထၣ်လံနီၤ, သီၣ်လဲထၣ်ဖဲလၢန့ၣ် အဝဲဒၣ်ကီၢ်သူလ့ၤခါန့ၣ်ဒုန့ၣ် တဖျါအိၣ်လၢယံၤဒုးကွၢ်တဖျါဘၣ်, နာ်က့န့ၣ် ကဲန့ၣ်ပနုာ်လီၤလၢ သီၣ်လဲထၣ်ယံၤကီၢ်တက့ၢ်လံဒီး ပကခီဂီၤဝဲဒၣ်လၢ ကီၢ်ဆၢတကပၤ လၢကီၢ်သူလ့ၤတကပၤနီၤ, အဃိန့ၣ် ကခိးကွၢ်ပၠးဘၣ်. ကဲ ဒ့ဝဲဒု ဒ့ဝဲဒု တဲဘၣ်န့ၣ် နပျံၤတၢ်လံ မ့ၢ်လဲၤပီၣ်ဒီးဒ်လီၤဒီး အချုးရၣ်မူခိၣ်စူၤ ပှၤကညီကီၢ် ဖိလၢကျိအံၤထံဆါလီၤ, ဖိလၢကျိဒိၣ်ထီၣ်ဖးဒိၣ်ညါမး, လၢညါန့ၣ် ဖံန့ၣ်အိၣ်လၢတၢ်ဖီလာ်, ပှၤကညီထံလီၢ်မးနီၤ, အိၣ်တၢ်ဖီလာ် နကဲထံဒိၣ်ဖိတၢ်န့ၣ် အဝဲ ယၤလံဖိ လၢကီၢ်ပူၤ ယၤပူၤကဲထံဂၤဒီး နကထံၣ်ဘၣ် ကဲဝဲစးဒၣ်ဒီးချံလံ, ကလဲၤအိၣ်ဆူၣ်ဝဲဒၣ်ပ အဝဲကီၢ်ခိၣ်မး, ကီၢ်ခိၣ်ဒီကလုာ်ကီၢ်ခိၣ် ပကလဲၤအိၣ်ဆူၣ် န ဖဲန့ၣ်သရၣ်ဖိလါ လဲၤဘၣ်ကီၢ်ဂီၤခံ ယဖိခွါ လၢအတံၤလၢတဂၤ အတံၤနိဖဲလဲၣ် မ့ၢ် နိဖဲလဲၣ် မ့ၢ် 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 ဝဲဒၣ်ပလဲၤဒီးသကိးခံနီၤ. န့ၣ် ပဟဲက့ၤဒီးဝဲဒၣ် KTG ခံနီၤ, ပှၤလၢကီၢ်ချၢသ့ၣ်တဖၣ်ဘၣ်သးက့ၤဒီး KTG ခံ ဟဲက့ၤဒီးသ့, အဝဲဒၣ်အခွဲမုာ်သုကိးဂၤဒဲးလီၤ, လၢမ့ၢ်ဘၣ်ဃးလၢတၢ်ထီလီၤဝဲဒၣ် ချံသိပှ့ၤဒီး သ့ဆး ကစၢ်ဘၣ်ထၢလီၤလီၤ. ကဲ တံၤတၢ်ဘျုးနီၤ, ဘ့ၣ်လီၤဆ့ကၤနီၤ ဘၣ်တ့ၢ်န့ၢ်ပှၤ. ဟဲက့ၤန့ၣ်တုၤဝဲလဲၣ်လဲၣ်န့ၣ်, ခဲန့ၣ် ယဟဲက့ၤတုၤလၢယသဝီလီၤလံ, ဒုးတၢ်မး, ဒုးတၢ်, လၢပူၤကွံာ်န့ၣ် ယအိၣ်ဘၣ်ဖဲလီၤ, ယအိၣ်ဒဲကဝီၤ ယဟဲစံၣ်လၢ သုးက့ခံန့ၣ် ပယီၤဟဲလူၤပှၤန့ၣ်, ဟဲစံၣ်ဒီသဝီန့ၣ်, နအိၣ်ဘၣ်ပှဲၤနံၤလီၤ, ယဟဲအိၣ်ဘၣ်ဖဲခံနံၤဘျဲၣ်, ခံနံၤဘျဲၣ်, ခံနံၤဘျဲၣ်လၢပီၢ်ဝဲလဲၣ်, လၢခံဘျီ, နလဲၤသးဒၣ်လၢကီၢ်ကၠီဒီး ဝဲရၣ်, တကလးတၢမၢနံၤ RPG ချံ, ဟဲအိၣ်ပီၢ်သဘၣ်, ဟဲအိၣ်ပီၢ်သဘၣ်, ဟဲပီၢ်သဘၣ်, တပီၢ်ဘၣ်တခါ, တဘျီတခီမၤနမၤလီၤနံၤလီၤ. ကဲ တၢ်မုၢ်ယဲၢ်တၢ်, ကဲန့ၣ် ကဲဝဲဒၣ်, လၢတၢ်ဘျုးထီၣ်ဘုလံၤလီၤ. ဝဲကါဒုးလၢကီၢ်သူလ့ၤအိၣ်တတီၤအံၤ မုၢ်ယဲၢ်တၢ်, ဝဲထံၣ်ဘူးလီၤတန့ၢ်ဒီးတဂၤ, မ့ၢ်ယဲၢ်ကီၢ်တန့ၢ်ဘၣ်, လၢတၢ်လၢတၢ်တခါ လၢပဲတခါ, ကဲလီၤ. လီၤဘှံးလီၤယၤ ဒ့ဖိဒါ, ဟါ, တၢ်လၢအံၣ်ဆါ, ခံဆါ, ဒီးဆ့ၣ်နီၤလီၤဒီး ဘၣ်နီတမံၤဝဲလဲၣ်နီၤ ပဟဲက့ၤဒီးကဘီယူၤ, 15 နၣ်ရံၣ် 16 နၣ်ရံၣ်ညါဒီး အ့စ့ဒီး နလၢကီၢ်ပူၤဒီး, တၢ်တဘ့ၣ်ဘၣ်လၢတခွါန့ၣ်ဖဲ ဃိၣ်လိာ်ကျိ တညါဖဲအိၣ်ဖးအိၣ်သကိးဖုသးပှၢ်, တခွါညါန့ၣ် ငါနာ်မ့ၢ်ဘယ်လိုခေါ်လဲ ငခူလား. ဒ်ညါန့ၣ်မ့ၢ်စါမးမး, မနုၤစါမး, အသးမ့ၢ်ရှိနေနော်န့ၣ်, ကံကောင်းလိုက်တာ. ငခူန့ၣ်တုၤနီၤ.